ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါစဲးထ့ဘၢၣ်ထီၣ်ဝဲ 12 သီနီၤ, 2023 နံၣ်န့ၣ် ထံၣ်လိာ်သးဒီးယဝဲကညီတၢ်ကစီၣ်န့ၣ်လီၤ. တနံၤညါကတဲဘၣ်တၢ်ကစီၣ်လွံၢ်ထံၣ်နီၤ, တၢ်တထံၣ်န့ၣ်မ့ၢ်ဝဲဒၣ်လၢလ့ၣ်သိးလၢသုးက့ 2 လီၢ်ကဝီၤ ဒ်သိးသုးမီၤစိရိၤအကဘီယူၤဒုးသုးဟဲခးလီၤတၢ်ဘၣ်သံဝဲသဝီဖိတဂၤဒီးဘၣ်ဒိဝဲဒၣ်လွံၢ်ဂၤ တၢ်ကစီၣ်ပာ်ဖျါတခါနီၤ. ဒီးလၢသုးက့ 4 လီၢ်ကဝီၤ တၢ်နုာ်လီၤခးဝဲဒ်သိးသုးမီၤစိရိၤတၢ်သမံသမိးတြဲၤတၢ်လီၢ်တတီၤန့ၣ် သုးမီၤစိရိၤသံဝဲဒၣ်သၢဂၤ တၢ်ကစီၣ်ပာ်ဖျါတခါနီၤ. ဒီးအဝဲတခါန့ၣ်မ့ၢ်လၢသုးက့ 5 လီၢ်ကဝီၤလၢဒ်သိးသုးမီၤစိရိၤကဘီယူၤဒုးသုးဟဲခးလီၤတၢ်ဘၣ်သံဝဲ ပှၤကၠိဖိဒီးကၠိသရၣ်နီၤ. တၢ်ကစီၣ်တခါန့ၣ် ခဲန့ၣ် ပဝဲဒၣ် KNU ခိၣ်နၢ်သ့ၣ်တဖၣ်န့ၣ် ဃ့ထီၣ်ဝဲလၢထံဂုၤကီၢ်ဂၤနီၤ, တၢ်ကစီၣ်ပာ်ဖျါထီၣ်ဖဲန့ၣ်တခါဒီး ယ့ကီၢ်ဆၣ်အကိာ်ပူၤနီၤ, ယ့ဘုလုၢ်သုးမုၢ်ဒိၣ်သ့ၣ်တဖၣ် ဒီးကမျၢၢ်ထံဖိကီၢ်ဖိသ့ၣ် ထံၣ်လၢအိၣ်သကိးလိာ်အသးနီၤ, တၢ်ကစီၣ်ပာ်ဖျါမ့ၢ်တၢ်ကစီၣ်လွံၢ်ထံၣ်န့ၣ်လီၤနီၤ. ဒီးပယီၤသုးကဘီယူၤဟဲခးလီၤတၢ်အဃိနီၤ လ့ၣ်သိး လီၢ်ကဝီၤကမျၢၢ်သံဝဲဒၣ်တဂၤနီၤ, ဖိသၣ်ဘၣ်ဒိဝဲဒၣ်လွံၢ်ဂၤ. လၢကညီကီၢ်စဲၣ် သံတောင်ကြီးဝန်း ကလံၤစိးနီၤ, လ့ၣ်သိးကီၢ်ဆၣ်ထံသးစီသဝီအပူၤနီၤ, ဖဲလါစဲးထ့ဘၢၣ်အသီ 10 နံၤဂီၤခီ ခီဖျိပယီၤသုးကဘီယူၤဟဲခးလီၤတၢ်အဃိနီၤ ကမျၢၢ်သံဝဲဒၣ်တဂၤဒီး ဖိသၣ်ဘၣ်ဒိဝဲဒၣ်လွံၢ်ဂၤအဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒူသဝီဃိၣ်ဃၢၤဖဲန့ၣ်တဖၣ်န့ၣ် တၢ်ဒုးကဲထီၣ်ဝဲတအိၣ်ဝဲဒၣ်ဘၣ်ဒီးနီၤ, ခီဖျိပယီၤသုးကဘီယူၤဟဲခးလီၤတၢ်အဃိနီၤ လီၢ်ကဝီၤကမျၢၢ်သံဝဲတဂၤ အသိးပှၤ ဖိသၣ်ဘၣ်ဒိဝဲဒၣ်လွံၢ်ဂၤအကျါ မ့မ့ၢ်လၢအဝဲခံဂၤန့ၣ် ဘၣ်ဒိနးဝဲအဂ့ၢ်န့ၣ်နီၤ လီၢ်ကဝီၤကမျၢၢ်တဂၤ စံးဝဲဒ်အံၤန့ၣ်လီၤနီၤ. တၢ်ဒုးကဲထီၣ်တအိၣ်နီတမံၤဘၣ်, ဘၣ်မနုၤအဃိဟဲခးလီၤတၢ် ဟဲခးလီၤဝဲလဲၣ်န့ၣ် ပတသ့ၣ်ညါဘၣ်နီၤ. ပှၤဖိသၣ်လၢအဘၣ်ဒိလွံၢ်ဂၤလၢာ်န့ၣ်နီၤ အိၣ်ဖဲသဝီအံၤလီၤနီၤ. သီခါဖၠၣ်နာ်က့ဘၣ်ဒီးမ့ၣ်ပိၢ်အက့အဃိနီၤ ဟးဂီၤအိၣ်ဝဲစ့ၢ်ကီး လၢန့ၣ်တကပၤန့ၣ်နီၤ လီတဲစိအကျိၤတန့ၢ်ဘၣ်အဃိနီၤ မ့ၢ်တၢ်မ့ၢ်ကဲထီၣ်အသးတမံၤမံၤန့ၣ် ပဆဲးကျိးဘၣ်ပှၤကီမီၤနီၤ အဂ့ၢ်န့ၣ်စံးဝဲန့ၣ်လီၤနီၤ. ခီဖျိပယီၤသုးကဘီယူၤဟဲခးလီၤတၢ်အဃိနီၤ သဝီပူၤသီခါဖၠၣ်စ့ၢ်ကီးဟးဂီၤဝဲအသိး တီၤဖုၣ်ကၠိ ပှၤဟံၣ်ပှၤဃီဟးဂီၤဝဲဒီးနီၤ ကမျၢၢ်စ့ၢ်ကီးဘၣ်ဃ့ၢ်ထီၣ်ဝဲဒၣ် အဂ့ၢ်န့ၣ် လီၢ်ကဝီၤကမျၢၢ်ပိာ်ခွါတဂၤဃီဝဲန့ၣ် စံးအါထီၣ်ဝဲဒၣ်န့ၣ်လီၤနီၤ. လ့ၣ်သိးဝ့ၢ်နီၤ ဒူသဝီတဖၣ်အံၤန့ၣ် အိၣ်ဝဲဒၣ်လၢ KNU ကညီဒီကလုာ်စၢဖှိၣ်ကရၢသုးက့ 2 ဟီၣ်ကဝီၤ တဝူကီၢ်ရ့ၣ်အပူၤဒီးနီၤ တၢ်ဒုးကဲထီၣ်စ့ၢ်ကီးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ် ဒီးပယီၤသုးအဘၢၣ်စၢၤခဲအံၤခဲအံၤန့ၣ်လီၤ. ဖဲအပူၤကွံာ်ဖဲလါစဲးပထ့ဘၢၣ် 7 သီအခါစ့ၢ်ကီးနီၤ လၢ စ့ၣ်တီထံကျိနီၤ မုၢ်ထီၣ် ယံၤဒၤၡ့ကီၢ်ဆၣ်သဝီတဖၣ်အပူၤနီၤ တၢ်ဒုးကဲထီၣ်ဝဲဒၣ်လၢပယီၤသုးဒီး KNLA သုးပာ်ဖှိၣ်အဘၢၣ်စၢၤအဃိ ပယီၤသုးတကပၤသံဝဲဒၣ်အဂၤ 20 ဘျဲၣ်ဒီး ကဘီယူၤဟဲခးလီၤ စၢၤတၢ်ဒ်အဂ့ၢ်န့ၣ်နီၤ ဒီကလုာ်ဃူဖိး ပဒိၣ် NUG တၢ်ဒီသဒၢကိတိာ်ဝဲၤကျိၤ ထုးထီၣ်ပာ်ဖျါ တ့ၢ်ဃာ်တၢ်ကစီၣ်ဒ်န့ၣ်လီၤ. ခီဖျိပယီၤသုးကဘီယူၤဟဲခးလီၤတၢ်အဃိ ရွှေတောင်သဝီဒီးနီၤ သဝီလၢအအိၣ်တၢ်ဃိၣ်တၢ်ဃၢၤဖဲန့ၣ် ကမျၢၢ်တဖၣ်နီၤ ဘၣ်ဃ့ၢ်ထီၣ်ဟးပလဲးအသးဒီးနီၤ ခီဖျိပယီၤသုးနုာ်လီၤမၤပှဲၤထီၣ်အဂံၢ်အဘါလၢပျီပူၤအဃိ ကမျၢၢ်တဖၣ်ပျံၤတၢ်ဖုးတၢ်အဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤဂံၢ်ခီၣ်ထံးတၢ်ကစီၣ်အအိၣ်န့ၣ်လီၤ. တၢ်မ့ၢ်လၢသုးက့ 2 လီၢ်ကဝီၤ အဝဲဒၣ်ဒ်သိးသုးမီၤစိရိၤ အကဘီယူၤဟဲခးလီၤတၢ်နီၤ ဘၣ်သံဝဲပှၤသဝီဖိတဂၤနီၤ ဘၣ်ဒိဝဲဒၣ်လွံၢ်ဂၤ လၢအဝဲဒၣ် တၢ်ဒုးကဲထီၣ်တအိၣ်န့ၣ် ဟဲခးလီၤတၢ်တၢ်ကစီၣ်ပာ်ဖျါနီၤ. ဒီးကတဲပၠးဘၣ်ဒီးလၢ သုးက့ 4 လီၢ်ကဝီၤနီၤ သုးက့ 4 လီၢ်ကဝီၤန့ၣ် ဖဲဝဲဒၣ်တနီသရံၣ်ကီၢ်ဒိၣ်ဒဝဲၢ် ကီၢ်ဆၣ်အကိာ်ပူၤတၢ်လီၢ်တတီၤန့ၣ် ဒ်သိးသုးမီၤစိရိၤတၢ်သမံသမိးတြဲၤ ကိးဝဲဒၣ်လၢ ဖယါမဲ စစ်ဆေးရေးဂိတ် နီၤ, ဖယါမဲဒီးကစၢ်ကျီသူတၢ်သမံသမိးတြဲၤမးနီၤ, တၢ်လီၢ်တတီၤန့ၣ် တၢ်လဲၤနုာ်ခးဒီး ဒ်သိးသုးမီၤစိရိၤသံဝဲဒၣ်ခံဂၤ တၢ်ကစီၣ်ပာ်ဖျါနီၤ. တနီသရံၣ်ကီၢ်ဒိၣ်ဒဝဲၢ်ကီၢ်ဆၣ် ဒ်သိးသုးမီၤစိရိၤ အတၢ်သမံသမိးတြဲၤမ့ၢ်ဝဲဒၣ်လၢ ကစၢ်ကျီအသူတၢ်သမံသမိးတြဲၤနီၤ ဖယါမဲ စစ်ဆေးရေးဂိတ် တၢ်လီၢ်တတီၤန့ၣ် PDF ဖိသုးကရၢသ့ၣ်တဖၣ်လဲၤနုာ်လီၤခးဝဲအဃိဒီး ဒ်သိးသုးမီၤစိရိၤသံဝဲဒၣ်ခံဂၤနီၤ. မ့ၢ်ဒၣ်လၢတၢ်ပၢဆှၢကရူၢ်ကရၢသုးမုၢ်ဒိၣ်သ့ၣ်တဖၣ်အဂ့ၢ်ခီၣ်ထံးတၢ်ကစီၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. ဖဲလါစဲးပထ့ဘၢၣ် 12 သီ ဖဲမဟါတနံၤမ့ၢ်နီၤ မုၢ်ဃ့ၢ်လီၤ 2 နၣ်ရံၣ် မံးနံး 30 ဆၢကတီၢ် ဖဲဒဝဲၢ်ကီၢ်ဆၣ်အကိပူၤနီၤ ဒုၣ်ဒါသုးမီၤစိရိၤ ဖယါမဲ စစ်ဆေးရေးဂိတ် တၢ်လီၢ်တတီၤအံၤမ့ၢ်ဝဲဒၣ်လၢ DGRF နီၤ သုးဒ့ခံ ဒီးအဝဲဒၣ်အီၣ်သုးကျိၤသ့ၣ်တဖၣ်လဲၤခးဝဲဒၣ် sniper ဒီးခးက့ၤဝဲဒၣ်ဒီးကျိဖးဒိၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်ခးဝဲဒၣ်ဒုၣ်ဒါသုးမီၤစိရိၤတၢ်သမံသမိးတြဲၤအံၤန့ၣ် ဒုၣ်ဒါသုးမီၤစိရိၤတၢ်ဟဲထီၣ်ဟးဝဲလၢအခီၣ်နီၤ သၢဂၤန့ၣ် ပခးဆီခးဒီး sniper အဃိန့ၣ် ဘၣ်သံဝဲဒၣ်ခံဂၤ ဘၣ်ဝဲဒၣ်သံခံဂၤန့ၣ် သံဂၤမးတဘျီဃီန့ၣ်လီၤနီၤ. ပဝဲဒၣ်တၢ်ပၢဆှၢကရူၢ်ကရၢတပၤန့ၣ် တၢ်ဘၣ်ဒိဘၣ်ထံးတအိၣ်ဒီးဂုၤဝဲလီၢ်ခံဝဲ ဒီးနီၤ ခးလီၤကၠိဒီးဖဲတၢ်သမံသမိးတြဲၤန့ၣ် မ့ၢ်ဝဲဒၣ်လၢ ခးဝဲဒၣ်ဒီး 79 တဖျၢၣ်န့ၣ်ဒီး ဒီး 80 မမ သၢဖျၢၣ် ခးနုာ်လီၤဖဲတၢ်သမံသမိးတြဲၤအကိပူၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်လၢသုးက့လွံၢ်လီၢ်ကဝီၤတၢ်ဒုးကစီၣ်တဘိနီၤ ခးဝဲဒုၣ်ဒါသုးမီၤစိရိၤဒီး sniper န့ၣ် သံဝဲဒၣ်ခံဂၤဒုၣ်ဒါသုးမီၤစိရိၤနီၤ ဒီးခးထးဒီးဝဲဒၣ် 79 တဖျၢၣ်ဒီး 80 မမ န့ၣ် သၢဖျၢၣ်တဒၣ် ခးဝဲဖဲတၢ်သမံသမိးတြဲၤကိပူၤန့ၣ်လီၤနီၤ. မ့ၢ်တၢ်ကစီၣ်လၢအမုာ်လီၤ. ဒုၣ်ဒါသုးမီၤစိရိၤဘၣ်သးလၢသံအါအါလီၤနီၤ သံဝဲအါဒီးကလီၤစှၤဝဲကဲနီၤ ဒီးယကတဲပၠးဘၣ်ဒီးလၢ ဝဲဒၣ်သုးက့ယဲၢ်လီၢ်ကဝီၤလၢဒုၣ်ဒါသုးမီၤစိရိၤကဘီယူၤဒုးသုးခးလီၤတၢ်နီၤ ခဲန့ၣ်ဝဲဒၣ် KNU န့ၣ် ဃ့ထီၣ်ဝဲလၢ ထံဂုၤကီၢ်ဂၤလံမ့ၢ်နီၤ ကဘၣ်ဃ့ထီၣ်မးလၢယတဲန့ၣ် ကဘီယူၤဟဲခးလီၤတၢ် ကိးမုၢ်နံၤန့ၣ် ဘၣ်သံဒူထီၣ်ဖိဒီး ပှၤတတဲထီၣ်တၢ်တဃ့ထီၣ်တၢ်နီတဂၤဒီး မၤဘၣ်လဲၣ်နီၤ တဲဝဲ KNU ဃ့ထီၣ်ဝဲထံဂုၤကီၢ်ဂၤလၢ ကဖီၣ်ဃံးအါထီၣ်အသုးမီၤစိရိၤလၢအထီၣ်ဒုးကၠိတဖၣ်အံၤဒၣ် လၢ KNU ကညီဒီကလုာ်စၢဖှိၣ်ကရၢမုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤအပူၤနီၤ သုးကီၣ်ကးအံၤန့ၣ် သူဝဲကဘီယူၤပညိၣ်ဟဲခးလီၤဝဲတၢ်လၢကမျၢၢ်အဟံၣ်အဃီ ကၠိတၢ်သူၣ်ထီၣ်အပူၤဒီးလၢတၢ်န့ၣ်အဃိထံဂုၤကီၢ်ဂၤ တၢ်ကရၢကရိတဖၣ်ကဖီၣ်ဃံးဆူၣ်ထီၣ်သုးကီၣ်ကးအဂ့ၢ်န့ၣ် KNU ထုးထီၣ်ပာ်ဖျါဃ့ထီၣ်ဝဲ ဖဲလါစဲးပထ့ဘၢၣ် 11 သီအနံၤ ဖဲမဟါတနံၤန့ၣ်လီၤ. ဖဲအပူၤကွံာ်လါစဲးပထ့ဘၢၣ် 7 သီအနံၤန့ၣ် လၢတသီအတီၢ်ပူၤ ပယီၤသုးကဘီယူၤဟဲခးလီၤတၢ်လၢမုၢ်တြီၢ်ကီၢ်ရ့ၣ် လၢလူၤသီကီၢ်ဆၣ်ဒီးဒွဲၣ်လိၤကီၢ်ဆၣ်အပူၤန့ၣ် တၢ်လီၢ်သၢတီၤဒီးဖဲန့ၣ် ကမျၢၢ်အဟံၣ်ဃီကၠိ တၢ်ဘူၣ်တၢ်ဘါတၢ်သူၣ်ထီၣ်တဖၣ်ဟးဂီၤဝဲဒီးန့ၣ် ဘၣ်သံဝဲဒၣ်ကၠိသရၣ်တဂၤဒီးပှၤကၠိဖိလွံၢ်ဂၤအဂ့ၢ်န့ၣ် KNU ထုးထီၣ်ပာ်ဖျါဝဲလံန့ၣ်လီၤ. ဘၣ်ဃးပယီၤသုးကဘီယူၤဟဲခးလီၤတၢ်လၢ KNU ဟီၣ်ကဝီၤကၠိတၢ်ဂ့ၢ်အံၤန့ၣ် KNU ပှၤကတိၤတၢ်ပၢပဒိၣ်စီၤကျၢၤစ့စံးဝဲလၢ မ့မ့ၢ်ကွၢ်ကဒါက့ၤလိၤလိၤန့ၣ် တၢတထံၣ်န့ၣ် အဲၣ်ဒိးမၤဟးဂီၤဝဲဒၣ် ပဖိပလံၤတၢ်ကူၣ်ဘၣ်ကူၣ်သ့ဒီးတၢ်ရဲၣ်တၢ်ကျဲၤလၢ KECD တၢ်ကူၣ်ဘၣ်ကူၣ်သ့အကျိၤအကျဲသ့ၣ်တဖၣ်န့ၣ်မ့ၢ်နီၤ ခီဖျိအဝဲသ့ၣ် မၤဝဲဒ်အံၤန့ၣ်အဃိန့ၣ် သဝီဃုဖျၢၣ် ပှၤသဝီဖိဘၣ်ဃ့ထီၣ်ဝဲအဂ့ၢ်န့ၣ် စံးဘၣ်ဝဲ KIC ကညီတၢ်ကစီၣ်န့ၣ်လီၤ. တၢ်လီၢ်သၢတီၤလၢကဘီယူၤဟဲခးလီၤတၢ်အံၤန့ၣ် မ့ၢ်ဝဲဒၣ် လူၤသီကီၢ်ဆၣ်နီၤ ခ့ပူၤကရူၢ်သ့ၣ်သူခံသဝီ, လၢမုၢ်ပျီကရူၢ်ကီးရီးဘီသဝီ, ဒွဲၣ်လိၤကီၢ်ဆၣ်နါကိၣ်ခံကရူၢ်ထံကီးထၣ်သဝီဒီးနီၤ ခီဖျိပယီၤသုးအံၤ ပညိၣ်ခးလီၤဝဲဒၣ်လိၤလိၤလီၤအဃိနီၤ ကၠိသရၣ်ဒီးပှၤကၠိဖိသံဝဲခဲလၢာ်ယဲၢ်ဂၤ, တကးဒံးဘၣ်ကၠိသရၣ်မုၣ်တဂၤဒီးပှၤကၠိဖိယဲၢ်ဂၤ ဘၣ်ဒိဘၣ်ထံးအဂ့ၢ်န့ၣ် KNU လံာ်ပာ်ဖျါအပူၤ ပာ်ဖျါဝဲဒၣ်န့ၣ်လီၤ. ဖဲလါစဲးပထ့ဘၢၣ် 7 သီ ခီဖျိပယီၤသုးကဘီယူၤဟဲခးလီၤတၢ်အဃိ ကၠိတဖျၢၣ်န့ၣ် ဟံၣ်ဒွဲတဖျၢၣ်နီၤ တၢ်ဘါယွၤသရိာ်တဖျၢၣ် တၢ်ထုကဖၣ်ဒၢးတဖျၢၣ်ဒီးကမျၢၢ်အဟံၣ်အဖျၢၣ် 10 နီၤ ဟးဂီၤအဂ့ၢ်န့ၣ် KNU စံးဝဲန့ၣ်လီၤ. လၢန့ၣ်အမဲာ်ညါ သုးကီၣ်ကးအံၤန့ၣ် လုၢ်သ့ၣ်ခါပတာ်ဝဲဒၣ် တၢ်မၤကမၣ်ဝဲဒၣ်ဒုးယၤကွီၢ်မ့ၢ်ဒီးတၢ်ထီၣ်ဒုးကမျၢၢ်လၢကဘီယူၤဒ်အံၤန့ၣ် မ့ၢ်တၢ်လုၢ်သ့ၣ်ခါပတာ် တၢ်သိၣ်တၢ်သီအဃိဟီၣ်ခိၣ်ဒီဘ့ၣ် ဘီမုၢ်စၢဖှိၣ်ကရၢ ဘီမုၢ်စၢဖှိၣ်ကရၢထံကီၢ်တဖၣ်မ့ၢ်ဂ့ၤနီၤ ထံဂုၤကီၢ်ဂၤ ကျဲသနူမ့ၢ်ဂ့ၤန့ၣ် ဟီၣ်ကဝီၤပူၤတၢ်ကရၢကရိတဖၣ် လၢအမ့ၢ် ICR ဒီးအဝဲသ့ၣ်ကရၢကရိထံဖိကီၢ်ဖိတဖၣ် ဃုာ်ဒီးနီၤ ထံဂုၤကီၢ်ဂၤဂ့ၢ်ဝီခွဲးယာ်တၢ်ကရၢကရိတဖၣ် ကဖီၣ်ဃံး ဟံးအရ့အါထီၣ်အဂ့ၢ်န့ၣ် KNU ဃ့ထီၣ်ဝဲဒၣ်န့ၣ်လီၤ. နီၢ်နီၢ်တၢ်ဃ့ထီၣ်ဒၣ်န့ၣ် ကဘၣ်အါကိးဝဲဒၣ် NUG ပဒိၣ်နီၤ. ဘၣ်မနုၤန့ၣ် NUG ပဒိၣ်ဒီး လဲၤဝဲလၢပမဲာ်ညါတမီၤမးနီၤ. အဝဲသ့ၣ်တဲထီၣ်တၢ်န့ၣ် အကိးသတြီထီၣ်န့ၣ် အသီၣ်မးနီၤ မ့ၢ်တဲန့ၣ် ပဝဲန့ၣ် ပကိးသတြီထီၣ်န့ၣ် အသီၣ်ဒီးအသီမး ကသီၣ်ဆံးမးနီၤ. အဲၣ်ဒိးတဲနီၤ တၢ်ယတဲလၢမးလံ အဝဲဒၣ် ပဘၣ်အါကိးဝဲဒၣ် NUG မးနီၤ. NUG န့ၣ် ကဘၣ်ဃ့ထီၣ်ဝဲဒၣ် ဘၣ်ဃးလၢကဘီယူၤဟဲခးတၢ်တခါအံၤန့ၣ် အါတလၢလံမးနီၤ. တၢ်ဒုးတကဲတၢ်ပိာ်န့ၣ် ဟဲခးလၢလၢဒူသဝီပူၤန့ၣ် ခးတရဲၣ်တဲာ်တဲာ် ဘၣ်ဟးဂူာ်ဟးဂီၤ ကမျၢၢ်ထံဖိကီၢ်ဖိဟံၣ်အဃီ ဒူသဝီ ဘၣ်သံဘၣ်ဆါဝဲဒၣ်ကမျၢၢ်ထံဖိကီၢ်ဖိဒီးပှၤကၠိဖိတကၠိနီၤ. တၢ်န့ၣ်အဃိန့ၣ် တၢ်ဂ့ၢ်ဝဲန့ၣ် နကဘၣ်ဟံးန့ၢ်သက်သေအထောက်အထားမးနီၤ. အဝဲဒၣ် ကၠိဟးဂူာ်ဟးဂီၤ လီၢ်ကျဲပှၤသံပှၤဆါတၢ်ကီတၢ်ခဲတဖၣ်န့ၣ် နဝၤခိၣ်ခဲလၢာ်န့ၣ် နဘၣ်တီၣ်ထီၣ်ဝဲလၢ တၢ်ပညါန့ၣ် ဘၣ်တီၣ်လၢကီၢ်အမဲရကၤလဲၣ်. နဃ့ထီၣ်ဖဲလၢကီၢ်အ့းစံယၤ ကီၢ်ဘ့ၣ် 10 လီၤန့ၣ် အဒုးထီၣ်နီတမံၤဘၣ်. အဝဲသ့ၣ်န့ၣ်အိၣ်လၢတဲလီၤနီၤ အမၤစၢၤပှၤတၢ်တသ့နီတမံၤဘၣ်နီၤ. တၢ်ကီၢ်အ့ရှံယၤဒီးအဝဲဒၣ် မ့ၢ်ဘၣ်တၢ်ကတိၤလၢန့ၣ် အပျံၤဘၣ်ပယီၤခဲလၢာ်လဲၣ်. ဝဲဒၣ်အပျံၤဘၣ်ပယီၤပှၤကျါန့ၣ် အမ့ၢ်တပျံၤဘၣ်န့ၣ် ဒ်သိးလၢအတကီၢ်တကဲပူၤဒီး ဒုၣ်ဒါသုးမီၤစိရိၤ ပယီၤကီၢ်ဝဲဒၣ်သ့ၣ်တဖၣ်န့ၣ်ဒ် တပျံၤ အဝဲဒၣ်ပျံၤဘၣ်န့ၣ် တကဲဘၣ်လၢတပျံၤဘၣ်. မ့ၢ်သိး Malaysia ဝဲဒၣ် Indonesia တပျံၤဘၣ် Singapore တပျံၤဘၣ်နီၤ. အဝဲဒၣ် Singapore Malaysia ဝဲဒၣ် ကီၢ်ကျါန့ၣ်တပျံၤဘၣ်. ပမ့ၢ်ပပျံၤဘၣ် ပှၤကဲပယီၤန့ၣ် ကီၢ်ကၠီၣ်တဲၣ်န့ၣ်လီၤတံၢ်ကျါလံနီၤ. ကီၢ်ကၠီၣ်တဲၣ်မ့ၢ်ဂ့ၤဒီး Cambodia ဃီန့ၣ် အတပျံၤဘၣ်န့ၣ် အအိၣ်တဃူလိာ်သးနီၤ. မ့ၢ်ကီၢ်ကၠီၣ်တဲၣ်န့ၣ်ဒီး တဃူဝဲက့ဘၣ် တဃူဝဲဘၣ်ဆၣ်နာ်က့န့ၣ် ကပာ်ကဲဝဲလၢ ပတဲသးယါန့ၣ်မးနီၤ. မ့ၢ် Cambodia န့ၣ် အိၣ်ဃူဝဲဒၣ်နီၤ. လီၤန့ၣ် ပျံၤဘၣ်ကီၢ်ပယီၤခဲလၢာ်လဲၣ် အတဲအိးထီၣ်ခးတဘူၣ်ဘၣ်နီၤ. ပတဲယါန့ၣ်မးနီၤ. တၢ်ခဲလၢာ်န့ၣ် မ့ၢ်တီၣ်တၢ်ဂ့ၢ်တၢ်ကျိၤန့ၣ် ကဘၣ်အါကိး NUG န့ၣ် ကဘၣ်တီၣ်ထီၣ်ဝဲလၢ ဘၣ်လဲၣ်လၢဝဲဒၣ် UNHCR န့ၣ်နီၤ လၢတၢ်ဟီၣ်ခိၣ်ဒီဖျၢၣ် တၢ်ခွဲးတၢ်ယာ်ကရၢမိၢ်ပှၢ်ဖးဒိၣ်သ့ၣ်တဖၣ်န့ၣ် နဘၣ်ဃ့ထီၣ်ဝဲန့ၣ် ဘၣ်တီၣ်ထီၣ် နဃ့ထီၣ်ပၢမးနီၤ. ခီဖျိဒီးအဝဲတမ့ၢ်လၢလဲၤခး တမ့ၢ်လဲၤခးတၢ်သူၣ်ထီၣ်လၢ ပဝဲဒၣ်တၢ်ပၢဆှၢကရူၢ်လၢအိၣ်တၢ်လီၢ်တၢ်ကျဲအရူၢ်အတ့ၢ်န့ၣ် အတလိၣ်ဘၣ်န့ၣ်ခါန့ၣ် အခါန့ၣ် ခးလၢကၠိခးလၢဒူသဝီနီၤ. တၢ်ဟးန့ၣ်ဒီး ကြၢးလၢဘၣ်ဃ့ထီၣ်အနီၢ်ကီၢ်လီၤနီၤ. ကၠၢ်ခိၣ်န့ၣ် ခဲအံၤန့ၣ် ဃ့ထီၣ်ဝဲလံမးနီၤ. တၢ်မၤဃ့ထီၣ်ဝဲနာ်က့န့ၣ် ကစၢ်ဃ့ထီၣ်ကွဲးထီၣ်ဝဲဒၣ်တဲထီၣ်လၢ ICJ နီၤ. နလၢတၢ်ကရၢကရိပှၤဂ့ၢ်ဝီခးယၤန့ၣ် ဃ့ထီၣ်ဝဲက့ၤ ဘၣ်ဆၣ်နာ်က့န့ၣ် အတကွဲးဖျါ လၢမ့ၢ် NUG ဃ့ထီၣ်ဘၣ် နီၢ်နီၢ်န့ၣ် ကဘၣ်မ့ၢ် NUG ဘၣ်ဃ့ထီၣ် ကညီဂ့ၢ်ဝီခွဲးယာ်ကရူၢ် KHRG နီၤ ပှၤကတိၤတၢ်ပၢစီၤနၢၤဒါဆူနီၤ စ့ၢ်ကီးန့ၣ်စံးဝဲလၢ လီၤဆီဒၣ်တၢ်ကၠိတၢ်သူၣ်ထီၣ်ဟးဂီၤနီၤ ကၠိသရၣ်မုၣ် ကၠိသရၣ်မုၣ်သံဘၣ်ဒိဘၣ်ထံးအံၤန့ၣ် တၢ်မၤကမၣ်ဝဲဒၣ်တၢ်ကူၣ်ဘၣ်ကူၣ်သ့ခွဲးယာ်အလီၢ်မးနီၤ မ့ၢ်ဝဲဒၣ် တၢ်ကမၣ် တၢ်မၤကမၣ်စ့ၢ်ကီးဒီး ပှၤဖိသၣ်အခွဲးယာ်အဝဲသ့ၣ်ခးဝဲဒၣ်ကၠိ ဟံၣ်တၢ်ဆါဟံၣ်တၢ်ဘူၣ်တၢ်ဘါတၢ်သူၣ်ထီၣ်တဖၣ်အံၤန့ၣ် မ့ၢ်တၢ်လုၢ်သ့ၣ်ခါပတၢ် မၤကမၣ်ဝဲဒၣ်ဒုးယၤကွီၢ်မ့ၢ်န့ၣ်လီၤ. မ့ၢ်ဝံၤန့ၣ် မ့ၢ်တၢ်လုၢ်သ့ၣ်ခါပတၢ်ဝဲဒၣ်ထံဂုၤကီၢ်ဂၤ ပှၤဂ့ၢ်ဝီခွဲးယာ်ကွီၢ်မ့ၢ်န့ၣ်လီၤ. မ့ၢ်ဝံၤန့ၣ် မ့ၢ်တၢ်လုၢ်သ့ၣ်ခါပတၢ်ဝဲဒၣ်ဒီးထံဂုၤကီၢ်ဂၤ ဂ့ၢ်ဝီတၢ်ဆီၣ်ထွဲမၤစၢၤတၢ်သိၣ်တၢ်သီန့ၣ်လီၤ. တၢ်သ့ၣ်တဖၣ်အံၤမ့ၢ်ဝဲတၢ်လုၢ်သ့ၣ်ခါပတၢ် မၤကမၣ်ပှၤဂ့ၢ်ဝီခွဲးယာ်ဒိၣ်ဒိၣ်မုၢ်မုၢ်အဃိ အဝဲသ့ၣ်န့ၣ် ကဘၣ်ဟံးမူဒါ တၢ်ကဘၣ်ဟ့ၣ်တၢ်ကမၣ်ဒီးနီၤ တၢ်ကဘၣ်ဟံးအရ့မးနီၤ အဂ့ၢ်န့ၣ် စံးဝဲန့ၣ်လီၤ. 2021 စးထီၣ်ဖဲလါသုး ဟံးန့ၢ်ဆူၣ်တၢ်စိတၢ်ကမီၤအခါန့ၣ် ပယီၤသုးကဘီယူၤဟဲခးလီၤတၢ်လၢ ကီၢ်ပယီၤမုၢ်ထီၣ်ကလံၤထံးကၠိတၢ်သူၣ်ထီၣ်ခဲလၢာ်န့ၣ် အိၣ်ဝဲဒၣ် 24 ဘျီဒီး ဖဲန့ၣ်ကၠိတၢ်သူၣ်ထီၣ်ဟးဂီၤဝဲဒၣ် 37 ဖျၢၣ်အဂ့ၢ်န့ၣ် KHRG ထုးထီၣ်ပာ်ဖျါဝဲဒၣ် ပာ်ဖျါစံးဝဲဖဲအပူၤကွံာ်လါ September 9 သီလၢ အလီၤဘၣ်ဝဲဒၣ်ဟီၣ်ခိၣ်ဒီတဘ့ၣ် တၢ်တြီဆၢဒီသဒၢတၢ်ထီၣ်ဒုးတၢ်ကူၣ်ဘၣ်ကူၣ်သ့အမုၢ်နံၤအခါန့ၣ်လီၤ. အတပူၤတမံၤ အဝဲဒၣ် KNU န့ၣ် ကဃ့ထီၣ်ဝဲလံ ပာ်ဖျါထီၣ်တၢ်ဃ့ထီၣ်လံဒီး ကလဲၤဝဲတမတီၢ်တမတီၢ်မးနီၤ နာ်က့ကတံာ်တာ်လံ အနီၢ်န့ၣ်ဘၣ်ဃ့ထီၣ်ဖးယံာ်လံနီၤ တလီၤကတဲဘၣ်ဘၣ်ဒီးလၢ အဝဲဒၣ် ယ့နီၤ ယ့လီၤ ယ့ကီၢ်ဆၣ်နီၤ တဲဝဲယ့ကီၢ်ဆၣ်အကိပူၤန့ၣ် လီၢ်ကဝီၤတၢ်ဒီသဒၢသုးမုၢ်ဒိၣ်မ့ၢ်လၢယ့ဘျုးသုးကရၢနီၤ လဲၤထံၣ်လိာ်သးဒီးအဝဲဒၣ် ပှၤဒူသဝီဖိမးနီၤ ကမျၢၢ်ထံဖိကီၢ်ဖိတၢ်ကစီၣ်ပာ်ဖျါတခါနီၤ ကွဲးဖုၣ်ဖုၣ်ကိာ်ဖိနီၤ တဲဝဲတလၢၤကီၢ်စဲၣ်ဖဲယ့ကီၢ်ဆၣ်အကိပူၤနီၤ ကမျၢၢ်တၢ်ဒီသဒၢသုးမုၢ်ဒိၣ်မ့ၢ်လၢ ယ့ဘျုးသုးကရၢသ့ၣ်တဖၣ် လဲၤထံၣ်လိာ်သးဒီးကမျၢၢ်ထံဖိကီၢ်ဖိနီၤ ဒိးပာ်ဖျါထီၣ်ဝဲဒၣ်တၢ်ဂီၤသ့ၣ်တဖၣ်န့ၣ် အိၣ်ဝဲဒၣ်ဖဲမဟါတနံၤမးနီၤ ဖဲလါ September 11 သီန့ၣ် ထုးထီၣ်လီၤဝဲတၢ်ကစီၣ်အသိးသ့ၣ်ညါဘၣ်န့ၣ်လီၤနီၤ. ဒ်န့ၣ်အသိးဒၣ် ဒ်သိးအဝဲလဲၤထံၣ်လိာ်သးမးနီၤ လီၢ်ကဝီၤကမျၢၢ်ထံဖိကီၢ်ဖိဒီး ဒူသဝီသ့ၣ်တဖၣ်န့ၣ် သိးတၢ်ကလဲၤထီၣ်လဲၤထီ ကအိၣ်ဝဲအဂီၢ်မးနီၤ ကဘၣ်မၤသကိးတၢ်ဒီးဘၣ်ဖီၣ်လိာ်စုမၤသကိးတၢ်န့ၣ် ထံၣ်လိာ်အိၣ်သကိးလိာ်သးဒီး တၢၣ်ပီၣ်ဆွေးနွေးလိာ်အသးမးနီၤ ဒီးလဲၤနုာ်လီၤမၤဝဲဒၣ်လီၢ်ကဝီၤ တၢ်ရှဲပျီလီၢ်ကဝီၤအိၣ်ဝဲစ့ၢ်ကီးန့ၣ်ဒီး သ့ၣ်ညါဘၣ်န့ၣ်လီၤ. ယံၤဘျုးသုးမုၢ်ဒိၣ်သ့ၣ်တဖၣ်န့ၣ် အဝဲလဲၤနုာ်လီၤမၤရှဲပျီလီၢ်ကဝီၤက့ၤ ခံမံၤတမံၤလဲၤထံၣ်လိာ်သးဝဲဒၣ်ဒီး အဝဲကမျၢၢ်ထံဖိကီၢ်ဖိသ့ၣ်တဖၣ်နီၤ, လၢအဝဲသ့ၣ်ဟူးဂဲၤဝဲလီၢ်ကဝီၤဖဲန့ၣ်မး, ဒ်သိးတၢ်လဲၤထီၣ်လဲၤထီအဂီၢ်နာ်က့န့ၣ် အဝဲသ့ၣ်ကဟူးဂဲၤကမၤစၢၤဝဲက့ၤန့ၣ် ကလဲၤထံၣ်လိာ်သးဒူဖိသဝီဖိဒီး ကမျၢၢ်ထံဖိကီၢ်ဖိမးနီၤ, ထံၣ်လိာ်သကိးလိာ်သး တဲသကိးလိာ်သး တၢ်ကစီၣ်ပာ်ဖျါနီၤ, တၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဒီးယံၤဘျုးသုးကရၢန့ၣ် အိၣ်ဆီလီၤသးဖဲယ့ကီၢ်ဆၣ်အကိပူၤနီၤ, အဝဲသ့ၣ်န့ၣ်မ့ၢ်လၢပှၤထီဒါဝဲဒုးသုးမီၤစိရိၤတဲတဲဖျုးဖျုးတဖုနီၤ, ဒီးပာ်ဖှိၣ်မၤသကိးဝဲဒၣ်ဒီးလီၢ်ကဝီၤသုးဟူးဂဲၤဖဲန့ၣ် တၢ်ဒီသဒၢသုး PDF မးနီၤ, တၢ်ဒီသဒၢသုးမ့ၢ်ဂ့ၤနီၤ, ဒီးပဝဲဒၣ် တၢ်ပၢၢ်ဆၢကရူၢ်မ့ၢ်လၢ KNLA လီၢ်ကဝီၤမးနီၤ, KNLA သုးက့ဃုလီၢ်ကဝီၤ သုးမုၢ်ဒိၣ်သ့ၣ်တဖၣ်န့ၣ် အဝဲပာ်ဖှိၣ်မၤသကိးဝဲဒၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤ. အဝဲမ့ၢ်လၢယ့ကီၢ်ဆၣ်ပူၤ ယ့ဘျုးသုးမုၢ်ဒိၣ် ထံၣ်လိာ်သးဒီးဒူဖိသဝီဖိကမျၢၢ်ထံဖိကီၢ်ဖိတၢ်ကစီၣ်ပာ်ဖျါတခါနီၤ, မ့ၢ်ဝဲဒၣ်တၢ်ကစီၣ်လၢကရၢသ့ၣ်ညါဝဲတဲဘၣ်ပှၤကညီဘိးဘၣ်သရၣ်သမါန့ၣ်လီၤ. တၢ်ကစီၣ်ခဲလၢာ်န့ၣ်အိၣ်ဝဲဒၣ်ပှဲၤလီၤနီၤ, စံးဘျုးဘၣ်က့ၤမိၢ်ပၢ်သရၣ်သမါလၢကီၢ်ယတၢ်ကစီၣ်အံၤ အိၣ်ဆူၣ်လၢကီၢ် မၤန့ၢ်အီၣ်ကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.